အမံၤဒ်လဲၣ်, အမၤတၢ်ဖိဒ်လဲၣ်, အဝဲကတဲပၠးသု ဒီးကလဲၤဆူတၢ်ဟ့ၣ်ဂံၢ်ဟ့ၣ်ဘါတၢ်ကစီၣ်န့ၣ်လီၤ. တၢ်ဘျုးလီၤ. ဟါလၢအဂ့ၤကိးဂၤဒဲး, စံးဘျုးဘၣ်ကစၢ်ယွၤဒိၣ်မးနီၤ, ယဟ့ၣ်တၢ်ခွဲးတၢ်ယာ်နီၤ, ယကဟ့ၣ်တၢ်ဂံၢ်တၢ်ဘါဟဲဝဲလၢကစၢ်ယွၤအကလုၢ်ကထါန့ၣ်လီၤ. အဝဲသံကွၢ် ယမံဒ်လဲၣ်, ယမံန့ၣ်ဖးထီအံၤလီၤနီၤ, သံၣ်ဧိၤတိၣ် Thaung Tun Aung, ပှၤကညီမံတမံၤဘၣ် မ့ၢ်ဧါ, ယၤန့ၣ် ဆိတဝာ် ပှၤကညီတဝာ်ဘၣ်နီၤ, လၢခံမးယကရှဲပၠးမးလၢ ကဟဲဝဲလၢတၢ်ကစီၣ်နီၤ. ယၤန့ၣ် အိၣ်ဒၣ်ဖဲအံၤလီၤ, ယအိၣ်လၢအအိၣ်က့ၤနီၤ, ယဖိန့ၣ်အိၣ်သၢဂၤနီၤ, ပိာ်ခွါသၢဂၤ, အဝဲသ့ၣ်န့ၣ် ပှၤစံၣ်ညီၣ်ကွီၢ်သ့ၣ်တဖၣ်လီၤ, စီၤၡံစိ, စီၤကံတိ, စီၤယူၤၡူနီၤ. တဘျီတခီၣ်ဒီးအဝဲသ့ၣ်နာ်က့ၤ, ဘၣ်ဆၣ်အါတက့ၢ်အဝဲသ့ၣ်နာ်လိဘၣ်နီၤ, ယဂံၢ်ယဘါလီၤနီၤ. တနံၤညါအံၤန့ၣ် ပကဟံးန့ၢ်နီၤ တၢ်ဂံၢ်တၢ်ဘါ အခိၣ်တီန့ၣ်ယံာ်တခါလၢ You are the light of the world နီၤ, နမ့ၢ်တၢ်မနုၤလဲၣ်, ဟီၣ်ခိၣ်တၢ်ကပီၤ, နမ့ၢ်မတၤလဲၣ်, ဟီၣ်ခိၣ်တၢ်ကပီၤ. Come on, ပှၤသးစၢ်ဒ်လီၤတမ့ၢ်, you guys are, you need to have a lot of energy ဖဲပၢ်လံဧါ, တဲဒိၣ်ဒိၣ်ဝဲ နမ့ၢ်မတၤလဲၣ်, ဟီၣ်ခိၣ်တၢ်ကပီၤ. ကဲတနံၤညါ တၢ်အဂီၢ်န့ၣ်နီၤ ပကဟံးန့ၢ်တၢ်ဂံၢ်တၢ်ဘါ တၢ်နီၤဖးအိၣ်သၢခါလီၤနီၤ, ယဟ့ၣ်တခါလၢ တၢ်သံကွၢ်သၢမံၤလီၤနီၤ. Who are you? နမ့ၢ်မတၤလဲၣ်. ဒီးတၢ်သံကွၢ်ခံခါတခါန့ၣ် What do you do? နမၤတၢ်မနုၤလဲၣ်. အကတၢၢ်တခါန့ၣ် Where and when? နမၤဖဲလဲၣ်, ဖဲအဆၢကတီၢ်ခါလဲၣ်. ဆၢကတီၢ်စ့ၢ် အဝဲသ့ၣ်ဟ့ၣ်တခါ 15 minutes ဒီး ပကမၤသကိးအီၤနီၤ. တၢတခါန့ၣ် Who are you? ဒ်သိးသရၣ်န့ၣ်တဲဝဲဒၣ် ယမံဒ်လဲၣ်. Okay, ပကွၢ်ပ ID ဆိုရင် ဖျါတၢ်မနုၤလဲၣ်, ပမံ, what do you have in your ID? နမံ, နန့ၣ်အပိာ်ခွါအပိာ်မုၣ်မ့ၢ်ဧါ, အနီၢ်ထီစံးယါလဲၣ်, အဝဲသ့ၣ် တၢ်ပာ်ဖျါခဲလၢာ်လီၤ. Right? ဝံၤဒီး passport ဆိုရင် အဝဲသ့ၣ်ပာ်ဖျါ နန့ၣ်ပှၤကညီဧါ, နန့ၣ်ဆီဧါ, နန့ၣ်ပယီၤဧါ, နန့ၣ် US citizen ဧါ, right? ပာ်ဖျါခဲလၢာ်လီၤ. ယၤန့ၣ် ဒ်သိးယတဲအသိး ယၤန့ၣ်ဆီတဝာ် ပှၤကညီတဝာ်, ဆိုတော့ ယဟဲဒိၣ်ထီၣ်အခါဆိုရင် ကီတစဲးနီၤ, ယလိၣ်လဲၤလၢဆီအကျါ, ယလိၣ်လဲၤလၢပှၤကညီအကျါ, ဆိုတော့ ယလဲၤလၢဆီအကျါဆို ပှၤသံကွၢ်လံနီၤ, နန့ၣ်ဆီဧါ, ပှၤကညီဆို ယစံးဆၢဒ်လဲၣ်, ဆီ, ယတဲပှၤကညီတသ့ဘၣ် ဆီ, okay, အဝဲသ့ၣ်တူၢ်လိာ်ယၤ, ဆိုတော့ ယလဲၤလၢပှၤကညီအကျါဆို အဝဲသ့ၣ်သံကွၢ် နန့ၣ်ပှၤကညီဧါဆီဆို ယစံးဆၢဒ်လဲၣ်, ပှၤကညီ, okay, အဝဲသ့ၣ်တူၢ်လိာ်ယၤ, ယလဲၤတဲလၢဆီတဝာ်ကးပျါဆို အဝဲသ့ၣ်တကဲဘၣ်, ဝံၤဒီးပသ့ၣ်ညါစ့ၢ်ကီး ပယီၤန့ၣ် ဆီလၢပှၤကညီန့ၣ် တသ့ဘၣ်လီၤတၢ်, ယမိၢ်ယပၢ်စ့ၢ်လဲၤအဲၣ်လီၤတၢ်ဒ်လဲၣ်တသ့ၣ်ညါ, ကစၢ်ယွၤအဃိလီၤ, ကစၢ်ယွၤအဃိလီၤ, ကစၢ်ယွၤန့ၣ် ဟဲကဲထီၣ်တပူၤဃီတမံၤဃီမ့ၢ်ဧါ, ကစၢ်ယွၤအဃိလီၤ. အဝဲသ့ၣ် ယတၢ်သံကွၢ်နၤ, Who are you? နမ့ၢ်မတၤလဲၣ်. ယတသံကွၢ်လၢ ပှၤကညီဧါ, ဆီဧါ, ကိးလၢဝါ, ယတသံကွၢ်ဘၣ်. လံာ်စီဆှံစံးဝဲဒၣ်လၢမနုၤလဲၣ်, နမ့ၢ်မတၤလဲၣ်, ဟီၣ်ခိၣ်တၢ်ကပီၤ, ယတတဲလၢပှၤကညီ, မတၤတဲလဲၣ်, ကစၢ်ယ့ၣ်ၡူးခရံာ်, Jesus said, right? ကစၢ်ယ့ၣ်ၡူးခရံာ်စံးဝဲဒၣ်, နမ့ၢ်ဟီၣ်ခိၣ်တၢ်ကပီၤ, ကစၢ်ယွၤလၢတ့ထီၣ်မူခိၣ်ဟီၣ်ခိၣ်, right? ကစၢ်ယွၤလၢအဒိၣ်ကတၢၢ်ထီကတၢၢ်နၤန့ၣ် တဲဝဲဒၣ် နမ့ၢ်ဟီၣ်ခိၣ်တၢ်ကပီၤ, ယတတဲဘၣ်, မ့ၢ်ဧါ, Joe Biden တတဲဘၣ်, မတၤတဲလဲၣ်, ယွၤအဒိၣ်ကတၢၢ်ထီကတၢၢ်တဂၤတဲ, နၤန့ၣ်မ့ၢ်ဝဲဒၣ် ဟီၣ်ခိၣ်တၢ်ကပီၤလီၤ. အခဲအံၤဆၢကတီၢ်အခါန့ၣ် ပှၤသးစၢ်အါကတၢၢ်န့ၣ် ပတသ့ၣ်ညါပနီၢ်ကစၢ်လၢၤဘၣ်, မ့ၢ်ဧါ, တဘျီတခီၣ်နီၤ, ပတသ့ၣ်ညါဘၣ်, ပမ့ၢ်မတၤလဲၣ်, right? ပတနၢ်ပၢၢ်, you don't know you, we are lost in our identity, မ့ၢ်ဧါ, right? တဘျီတခီၣ်န့ၣ် နကွၢ်အူနသကိးန့ၣ်တမ့ၢ်ဧါ, အဝဲသ့ၣ်တသ့ၣ်ညါလၢၤဘၣ်, ယတၢ်အိၣ်မူအခီပညီန့ၣ် တၢ်မနုၤလဲၣ် ပတသ့ၣ်ညါလၢၤဘၣ်, မ့ၢ်ဧါ. အဝဲအဃိသတး စီၤပၤစီၤလိၤမိၣ် အဝဲန့ၣ်အဖျဲးကတၢၢ်လီၤ, right? ဝံၤဒီးအဝဲန့ၣ်စီၤပၤတဂၤလီၤ, အဝဲန့ၣ် ပှၤကူၣ်သ့အဒိၣ်ကတၢၢ်တဂၤ, ဝံၤဒီးအဝဲန့ၣ် အိၣ်ဒီးတၢ်ထူးတၢ်တီၤ, ပှၤလၢအဖျဲးကတၢၢ်တဂၤ, King Solomon, the wisest person on earth after Jesus ပေါ့နော်, အဝဲတဲဝဲဒၣ် You have to know God to know who you are. နကြၢးသ့ၣ်ညါယွၤ ဒ်မးနကသ့ၣ်ညါနနီၢ်ကစၢ်, နကနၢ်ပၢၢ်နမုၢ်နပှ့ၤ, မ့ၢ်ဧါ. အဝဲကဒီးယတၢ်ဟ့ၣ်ဘၣ် young people, if you want to know your true worth and if you want to know your true identity, you have to know God, you have to seek God. ဃုယွၤ, စီၤပၤစီၤလိၤမိၣ်တဲဝဲဒၣ် ယဃုလၢက့, ယဃုလၢအမၤအါက့လီၤနီၤ, အကထိတၢ်အိၣ်, ယဃုလၢတၢ်ထူးတၢ်တီၤ, right? ယဃုလၢတၢ်ကူၣ်သ့, ယဖးလံာ်အါက့လီၤ, ဘၣ်ဆၣ် ပတၢ်အိၣ်မူအခီပညီန့ၣ် ပကြၢးဘျံးကစၢ်ယွၤ, ပကြၢးဃုကစၢ်ယွၤ, ပကြၢးသ့ၣ်ညါကစၢ်ယွၤ. မုၢ်တနံၤန့ၣ် ပကသ့ၣ်ညါကစၢ်ယွၤအဂီၢ်န့ၣ် ပကြၢးကွၢ်မတၤလဲၣ်, ကစၢ်ယ့ၣ်ၡူးခရံာ်လီၤ. You have to know Jesus, right? အဝဲအဃိသတး နတသ့ၣ်ညါယွၤန့ၣ် နတသ့ၣ်ညါ နတနၢ်ပၢၢ်နလုၢ်နပှ့ၤလၢၤဘၣ်. မ့ၢ်ဧါ. တၢ်မနုၤအဃိသတးလဲၣ်, နသ့ၣ်ညါကစၢ်ယ့ၣ်ၡူးခရံာ်စ့ၢ် နသ့ၣ်ညါယွၤအတၢ်အဲၣ်, ကစၢ်ယွၤအဲၣ်နၤဆံးအါလဲၣ် နသ့ၣ်ညါ. အဝဲအိၣ်လၢမူခိၣ် အဝဲဟဲလီၤဆူဟီၣ်ခိၣ်, တူၢ်သံတၢ်လဲၤထူၣ်စုညါမတၤအဂီၢ်လဲၣ်. နဂီၢ်, နဂီၢ်, just for you, you are special, right? Don't say that you are nobody. တၢ်မနုၤအဃိသတးလဲၣ်, ယွၤအဲၣ်နၤ, ဟဲတူၢ်သံတၢ်လၢပဂီၢ်ပလီၢ်လၢထူၣ်စုညါ. အဝဲအဃိသတး ပသ့ၣ်ညါစီၤယိၤဟၣ် 3:16 တမ့ၢ်ဧါ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤတဂၤဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပဖးဘၣ်လၢယိၤဟၣ် 3:12 န့ၣ်, ဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ်, ဟ့ၣ်ဝဲလၢအစိအကမီၤ, ဒ်သိးအကကဲထီၣ်မတၤလဲၣ်, ယွၤအဖိလီၤ. အဝဲအဃိသတး မုၢ်တနံၤန့ၣ် ပှၤခရံာ်ဖိသ့ၣ်တဖၣ်န့ၣ် ပှၤလၢသ့ၣ်ညါကစၢ်ယ့ၣ်ၡူးခရံာ်, ပှၤလၢတူၢ်လိာ်ကစၢ်ယ့ၣ်ၡူးခရံာ်န့ၣ် ပဟဲကဲထီၣ်မတၤလဲၣ်, ယွၤအဖိမုၣ်အဖိခွါ, ယွၤအဖိသ့ၣ်တဖၣ်န့ၣ်လီၤ. ယွၤန့ၣ်တၢ်ကပီၤ, စ့ၢ်ကီးအဝဲအဖိန့ၣ်မတၤလဲၣ်, တၢ်ကပီၤလီၤ. We are light because our Father is light. မ့ၢ်ဧါ. အခဲအံၤယဖိဒဲးန့ၣ် ယဟ့ၣ်တဂၤအမံၤနီၤ, အဒိၣ်တကဲၢ်တဂၤန့ၣ် Samson Sai Thong, Sai န့ၣ် ယိၤမံၤ, အဝဲအဖုန့ၣ်ယိၤအဃိသတး, Thong န့ၣ် ဆီ, စ့ၢ်ကီးအဝဲသ့ၣ်တသးပ့ၤနီၣ်, right? အဝဲသ့ၣ်မတၤလဲၣ်, ပှၤကညီလီၤ အဝဲသ့ၣ်န့ၣ် ကူကါဘၣ်စဲန့ၣ်သိးတလိၣ်ဘၣ်ဒီး, ယဟ့ၣ်တဂၤ Samson Sai Thong, Gideon Sai Thong, Joshua Sai Thong, အဝဲသ့ၣ်ကသ့ၣ်ညါက့ၤအနီၢ်ကစၢ်. အဝဲအဃိသတး ပှၤခရံာ်ဖိသ့ၣ်တဖၣ်စ့ၢ် ပကြၢးသ့ၣ်ညါက့ၤ ပမ့ၢ်မတၤလဲၣ်, ယွၤအဖိမုၣ်, ယွၤအဖိခွါ. We are just not nobody. We are somebody because we are related to God. We belong to God. တမ့ၢ်လၢယလီၤဒီး ယတဲလၢယၤန့ၣ်ဆီန့ၣ်တၢ်မနုၤလဲၣ်, အဝဲသ့ၣ်ကတူၢ်လိာ်ယၤအဂီၢ်, တမ့ၢ်အဝဲသ့ၣ် တမ့ၢ်လဲၣ်, ကအဲၣ်ယၤအဂီၢ်, ယၤစ့ၢ် ယသးလီၤတၢ်အဲၣ်အဃိသတးလီၤ တမ့ၢ်, ယလဲၤလၢဆီကျါဒီး အဝဲသ့ၣ်ဟီထီၣ်ယၤ, ယလဲၤလၢပှၤကညီစ့ၢ် ယၤစ့ၢ်အသးကဘၣ်ဒိ, မုၢ်တနံၤန့ၣ် God loves you. God wants to be with you, right? ကစၢ်ယွၤအဲၣ်နၤ, ကစၢ်ယွၤသးဘှီထီၣ်တၢ်ရ့လိာ်မုာ်လိာ်ဒီးနၤ, အဝဲပသး အဝဲဆှၢလီၤကစၢ်ယ့ၣ်ၡူးခရံာ်, အဝဲကဘီနံၤကျဲလဲၣ်, ပကဟဲကဲထီၣ်တပူၤဃီတမံၤဃီလၢယွၤန့ၣ်လီၤ. အဝဲအဃိသတး နဟဲကဲထီၣ်ပှၤခရံာ်ဖိန့ၣ် နမ့ၢ်ယွၤအဖိလီၤ. နဘၣ်ဃးလၢယွၤ, you are related to me. နၤန့ၣ်မ့ၢ်ဝဲဒၣ်ယွၤအတၢ်န့ၣ်လီၤ. အခဲအံၤန့ၣ် ပှၤသးစၢ်လၢအိၣ်တမံၤ, နဟဲထီၣ်, နဟဲမၤလိလံာ်စီဆှံဘၣ်ဆၣ်သနာ်က့တဘျီတခီၣ်နီၤ, ပဟဲထံၣ်ဘၣ်, တၢ်အဲၣ်တီစ့ၢ်ဟဲကဲထီၣ်သ့ဘၣ်တမံၤ, တဘျီတခီၣ်ပထံၣ်ဒ်ပလဲၤသံကွၢ်တမံၤ, Are you single? မ့ၢ်ယသံကွၢ်ပှၤ လီၤအသးတဂ့ၤနီၤ, နသံကွၢ် Are you single? နတကွၢ်ဒီးတၢ်ဂီၤဖိဖဲလဲၣ်, in a relationship တၢ်မနုၤလဲၣ်, you are not single. နဘၣ်ဃးလၢမတၤလဲၣ်, ယွၤ. အဝဲအဃိသတး နလိၣ်သးဆံးဧါ, နတၢ်အဲၣ်တီတအိၣ်စ့ၢ် တလိၣ်သးဆံးဘၣ်, နအိၣ်ဒီးမတၤလဲၣ်, ပှၤလၢအဲၣ်နၤတဂၤအိၣ်ဘၣ်ဆၢလံ, နဘၣ်ဃးလၢယွၤ, နတလိၣ်သးဆံးဘၣ်, နတလိၣ်သးဘၣ်ဒိဘၣ်, နတလိၣ်သးသ့ၣ်ဖးဘၣ်, you belong to God, right? မ့ၢ်ဧါ. ပထီၣ်ပှၤလီၢ်ခံစ့ၢ်, ယွၤန့ၣ်အိၣ်ဒီး right, ပတၢ်ရ့လိာ်မုာ်လိာ်. အဝဲအဃိသတး I want to give you a tip. Those who are in a dating relationship, ask yourself this question, right? နပာ်တၢ်အဲၣ်တီခါန့ၣ်သံကွၢ်, ဟ့ၣ် ပတၢ်ရ့လိာ်မုာ်လိာ်န့ၣ် မၢဘူးထီၣ်လၢကစၢ်ယွၤဧါ, မ့တမ့ၢ်န့ၣ် မၤယံာ်ထီၣ်လၢကစၢ်ယွၤ, ညီညီဖိလီၤ, right? အကဲလၢပတၢ်ရ့လိာ်မုာ်လိာ်န့ၣ် မၤယံာ်လီၤလၢကစၢ်ယွၤဆိၣ် ပကြၢးဘှီထီၣ်ပတၢ်ရ့လိာ်မုာ်လိာ်တခါခါလီၤ, မ့ၢ်ဧါ. ညီညီဖိလီၤ, ask yourself, is it drawing closer to God or away from God? မ့ၢ်ဧါ. အဝဲအဃိသတး ယသးယံာ်ဘၣ်, easy, right? Easy question. So when you go on a date, ask, hey, is this a good place that will bring closer to God or not? မ့ၢ်ဧါ. သံကွၢ် နတၢ်ကတိၤမ့ၢ်ဂ့ၤ နတၢ်မၤသ့ၣ်တဖၣ်န့ၣ်လီၤ. အဝဲအဃိသတး မတၤတဲလဲၣ် နမ့ၢ်ဟီၣ်ခိၣ်တၢ်ကပီၤန့ၣ် ယွၤတဲနၤ, right? ဆိကမိၣ်ကွၢ် အခဲအံၤန့ၣ် ယပၢ်န့ၣ် Superman ဆိၣ် ဆိကမိၣ်ကွၢ် ယၤန့ၣ် ယကန့ၢ် Superman တၢ်စိတၢ်ကမီၤ, right? လံာ်စီဆှံတဲဝဲဒၣ် ဟ့ၣ်ဝဲအစိအကမီၤ, Superman န့ၣ် မၤတၢ်မနုၤသ့လဲၣ်? What kind of power does he have? Superman န့ၣ် ယူၤသ့တမ့ၢ်, ယူၤသ့ အဝဲန့ၣ်အဂံၢ်ဆူၣ် အဝဲမၤစၢၤပှၤကညီ တမ့ၢ်, ဒ်န့ၣ်အသိးလီၤ. ယသးပ့ၤနီၣ် record, ဒ်န့ၣ်အသိးလီၤ. အခဲအံၤန့ၣ် ပဟဲကဲထီၣ်ယွၤအဖိလံ, ပ ပပာ်န့ၢ် Superman လီၤ တမ့ၢ်, ပအိၣ်ဒီးတၢ်စိတၢ်ကမီၤ, right? ပန့ၢ်ဘၣ်တၢ်ခွဲးတၢ်ယာ်လဲၣ် ပကပီထီၣ်, right? တၢ်စိတၢ်ကမီၤအိၣ်လဲၣ် ပကပီထီၣ် ပတၢ်စိကမီၤသ့ၣ်တဖၣ် ကဟဲကဒီးတၢ်ကပီၤန့ၣ်လီၤ. You are a child of God. You are a citizen of heaven, right? အခဲအံၤန့ၣ် ပှၤလၢ US citizen အိၣ်ပှဲၤဂၤလဲၣ်ဖဲအံၤန့ၣ်, အိၣ် နၤလၢသးခုဧါ, သးခုတမ့ၢ်, ဖဲအံၤကီၢ်အမဲရကၤန့ၣ် တၢ်ခွဲးတၢ်ယာ်အိၣ်အါမး တၢ်စိတၢ်ကမီၤအိၣ် တမ့ၢ်, ကီၢ်အမဲရကၤန့ၣ် အခဲအံၤပဟဲကဒီး US citizen ဒီးပက့ၤကီၢ်ပယီၤ ပတလိၣ်ဘျံးဒဲးဘၣ် မ့ၢ်ဧါ. ယသ့ၣ်နီၣ်ဒ်နီၤ, အပူၤကွံာ်န့ၣ် ယၤန့ၣ် ကီၢ်ပယီၤ passport ပှၤကွံာ်တၢ်ဒ်နီၤ, အခဲ US passport အဝဲသ့ၣ်ကွံာ်တဘူၣ်ဘၣ်, အဝဲသ့ၣ်ဘျံးယၤလံ, ယၤန့ၣ်အိၣ်ဒီး တၢ်မနုၤလဲၣ် တၢ်သဘျ့တၢ်စိတၢ်ကမီၤ, တၢ်မနုၤအဃိသတးလဲၣ်, ယမ့ၢ် US citizen အဃိလီၤ. နမ့ၢ် US citizen န့ၣ် အလုၢ်အပှ့ၤဒိၣ်မးအါမး, တမ့ၢ်, so မူခိၣ် citizen န့ၣ် ဂ့ၤန့ၢ်ဒ် US citizen ဒ် မ့ၢ်ဧါ, မ့ၢ်, ဝံၤဒီးမူခိၣ် တၢ်စိတၢ်ကမီၤန့ၣ် အါန့ၢ်ဒ် US တၢ်စိတၢ်ကမီၤဒ် မ့ၢ်ဧါ, မ့ၢ်, အဝဲသတးပတလိၣ်ဘျံးဘၣ်, အဝဲသတးမုၢ်တနံၤန့ၣ် ပဟဲကဲထီၣ်ယွၤအဖိမုၣ်ဖိခွါလံ US citizen, မူခိၣ် citizen လံ, ပကြၢးအိၣ်မူဒ်သိး မူခိၣ် citizen မ့ၢ်ဧါ, ပကဟဲကဲထီၣ် US citizen န့ၣ် ပကြၢးမၤလိတၢ်မနုၤလဲၣ်, ကလၤဝါကျိာ်, မ့ၢ်ဧါ, ဒ်န့ၣ် နတဖျိလၢၤဘၣ်, မ့ၢ်ဧါ, ပကြၢးပိာ်ထွဲ တၢ်သိၣ်တၢ်သီ US တၢ်သိၣ်တၢ်သီ နတဖျိန့ၣ် ပှၤကခီဒီးကွံာ်လီၤ မ့ၢ်ဧါ. ဒ်န့ၣ်အသိးလီၤ ပဟဲကဲထီၣ်မူခိၣ် citizen လံ, you are a child of God, ယွၤအဖိမုၣ်ဖိခွါလံ, ပကြၢးအိၣ်မူဒ်သိးမတၤလဲၣ်, ယွၤအဖိမုၣ်ဖိခွါတဂၤလီၤ. You are a superman, a superwoman, right? တၢ်မနုၤလဲၣ် ဘၣ်ဃးလၢယွၤအဃိ, ပတလိၣ်ဘျံးဘၣ်, ပကြၢးသူပတၢ်သဘျ့, ပကြၢးသူပတၢ်စိကမီၤသ့ၣ်တဖၣ်န့ၣ် ပကပီထီၣ်ယွၤန့ၣ်လီၤ. အဝဲန့ၣ်တၢတခါ, know yourself, နၤန့ၣ်မတၤလဲၣ်, ယွၤတၢ်ကပီၤန့ၣ်လီၤ. ခံခါတခါန့ၣ် what do you do? Right? တၢ်ကပီၤန့ၣ်မၤတၢ်သ့အါကံလီၤ. Let your light shine. ကစၢ်ယ့ၣ်ၡူးခရံာ်န့ၣ် တၢ်ကပီၤလီၤ. ပနီၢ်ကစၢ်န့ၣ် တၢ်ကပီၤတအိၣ်ဘၣ်. ပမ့ၢ်တၢ်နီတမံၤဘၣ်. မ့ၢ်ယပျၢ်တဂၤ တၢ်ကပီၤဖိ လါ, လါန့ၣ်တၢ်ကပီၤအိၣ်ဧါ. Does moon has a light on its own? It's dark. It's just a rock. No value, right? ဘၣ်ဆၣ် မုၢ်ဟဲဘၣ်, right? တၢ်ကပီၤဟဲဘၣ်လံဆိ မုၢ်န့ၣ် လါန့ၣ် ဖျါဂ့ၤဧါ. အိၣ်ဖျါဂ့ၤမး, မ့ၢ်ဧါ. ဒ်န့ၣ်အသိးလီၤ ပှၤခရံာ်ဖိသ့ၣ်တဖၣ်န့ၣ် ပတၢ်စိကမီၤန့ၣ် ပနီၢ်ကစၢ်န့ၣ် တၢ်မနုၤမးတအိၣ်ဘၣ်. မ့ၢ်ဝဲလၢယွၤတၢ်ကပီၤန့ၣ် ဟဲဘၣ်ပှၤ, ဟဲလီၤဘၣ်အဃိ ပဟဲကဲထီၣ်တၢ်ကပီၤန့ၣ်လီၤ. အဝဲဒၣ်ယတဲတခါ Jesus Christ is the superstar. We are not superstar. မ့ၢ်ဧါ. So 1 ကရံၣ်သူး 10, 31 န့ၣ်စံးဝဲဒၣ်, မၤသးဒ်န့ၣ်ဒီး သုအီၣ်မတၤမ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂ့ၢ်တက့ၢ်. မၤတၢ်ခဲလၢာ်လၢတၢ်မနုၤလဲၣ်, ယွၤလၤကပီၤန့ၣ်တက့ၢ်. တယံာ်တမီၢ်ခါန့ၣ် ပကပြၢတၢ်မနုၤလဲၣ်, volleyball, ပကပြၢတၢ်သးဝံၣ်, ပကပြၢတၢ်လၢကိးအါကံဒၣ်လီၤ, မ့ၢ်ဧါ. ဝံၤလၢပှၤတနီၤနီၤစ့ၢ် ပမၤတၢ်သ့မး, ပှၤလၢသးဝံၣ်မ့ၢ်ဂ့ၤ, ပှၤလၢဒ့တၢ်မ့ၢ်ဂ့ၤ, right, ပှၤလၢမၤတၢ်မ့ၢ်ဂ့ၤ, ပတၢ်ရ့လိာ်မုာ်လိာ်သ့ၣ်တဖၣ်မ့ၢ်ဂ့ၤ, ပ talent သ့ၣ်တဖၣ်မ့ၢ်ဂ့ၤ, တၢ်ကိးမံၤန့ၣ် ပကြၢးမၤလၢတၢ်မနုၤလဲၣ်, ပကြၢးသူတၢ်လၢ ယွၤတၢ်လၤကပီၤအဂီၢ်လီၤ. တမ့ၢ်လၢပကမၤလၤကပီၤပနီၢ်ကစၢ်လီၤ, မ့ၢ်ဧါ. ယွၤတၢ်လၤကပီၤန့ၣ်လီၤ. Light is so essential. တၢ်ကပီၤန့ၣ်အရ့ဒိၣ်လၢ နဲၣ်လိကျဲ, မ့ၢ်ဧါ. ခဲအံၤပကဟဲတုၤဖဲအံၤအဂီၢ်န့ၣ် we have to follow the light, right? What do you have to follow? Traffic light, right? ဒီးယဟ့ၣ်တကးတၢ်ကသ့ red mean what? Go, stop. So what it means is stop, say no to sin. Don't go, don't do it. Stop. Red light. What does yellow mean? Slow down. ကီၢ်အမဲရကၤန့ၣ် ပှၤမၤနီၤ, တၢ်မၤအါမး overtime မ့ၢ်ဂ့ၤ, ပှၤတသးမၤစၢ် ပှၤမၢတၢ်လီၤ. ပှၤတနီၤစ့ၢ်မၤတၢ်မၤခံခါ, ဘၣ်ဆၣ်သနာ်က့ နတၢ်မၤအါမး ယသ့ၣ်ညါယနၢ်ပၢၢ်စ့ၢ်ကီး, ဘၣ်ဆၣ်သနာ်က့ နကြၢး နမ့ၢ် ကယီကယီ take time, slow down, ဟံးန့ၢ်အဆၢကတီၢ်လၢ နီၢ်သးတခီအဂီၢ်, နီၢ် yellow, green, green န့ၣ်တၢ်မနုၤလဲၣ်, go, လဲၤမၤတၢ်, ဒ်သိးသရၣ်တဲဝဲဒၣ် မၤတၢ်တၢ်ဂ့ၢ်ကစီၣ်, တၢ်လၢတၢ်ဂ့ၤသ့ၣ်တဖၣ်န့ၣ် ပကြၢးမၤတၢ်. If you know that it's good and if you don't do it, it's what? It's a sin. တၢ်လၢတၢ်ဒဲးဘးလီၤ. မ့ၢ်ဧါ, နသ့ၣ်ညါတၢ်လၢအဂ့ၤ နတမၤန့ၣ် တၢ်အၢတၢ်သီလီၤ. အဝဲမ့ၢ်ပကြၢးမၤတၢ် ပကြၢးလဲၤတၢ်န့ၣ်လီၤ. ဆိကမိၣ်ကွၢ်, in the red light, if I drive in red light, what's gonna happen? Accident, right? ယပျၢ်လၢအစ့ၢ်, ဝံၤဒီးယလဲၤနီၣ်လၢအထွဲစိၤ ကဟဲကဲထီၣ်လီၤန့ၣ်, ယလဲၤမၤ ပြောင်းပြန် လီၤ တမ့ၢ်. ဝံၤဒီး green light န့ၣ် ယ stop စိၤဒၣ်မနုၤလဲၣ်, traffic ဘၣ် တမ့ၢ် ယကဟဲကဲထီၣ်တၢ်ဘၣ်ဒိလဲၣ်နီၤ. အဝဲဒၣ်တၢ်သဘီန့ၣ်အရ့ဒိၣ်မး ပကြၢးပိာ်ထွဲလီၤတံၢ်လီၤဆဲး မ့တမ့ၢ်န့ၣ် traffic မ့ၢ်ဂ့ၤ accident မ့ၢ်ဂ့ၤ ပဘၣ်ဒိပနီၢ်ကစၢ်သ့, ပဘၣ်ဒိပှၤအါဂၤသ့. You are the light, but if you're not giving the light properly, you know what's gonna happen? You're gonna cause trouble, right? နကဟဲကဲထီၣ်တၢ်ဘၣ်ဒိလၢပှၤအါဂၤအဂီၢ်, မ့ၢ်ဧါ, နနီၢ်ကစၢ်အဂီၢ်, အဃိသတးပကြၢးပၢၢ်လိာ်သး, အဃိသတးတၢ်သဘီန့ၣ် ပကြၢး တမ့ၢ်ထဲဒၣ်လဲၣ်, ပကပီထီၣ်တမ့ၢ်ဧိၤ, ပနီၢ်ကစၢ်ဒၣ်ဝဲန့ၣ် ပကြၢးပိာ်ထွဲ right, တၢ်သဘီခံ, တၢ်မနုၤအဃိသတးလဲၣ်, ပတမ့ၢ်တၢ်သဘီဘၣ်, မ့ၢ်ဝဲလၢကစၢ်ယ့ၣ်ၡူးခရံာ်န့ၣ်လီၤ. ပမ့ၢ်ပှၤကညီလီၤ, Karen people, ပဟဲလၢကီၢ်ပယီၤနီၤ, မုၢ်ထီၣ်အီၤလီၤနီၤ, Karen, the people of Eastern Myanmar. So ပတဲဒၣ်ဖဲ ပတၢ်သးဝံၣ်အိၣ်တဖဲ, စးလၢမုၢ်ထီၣ်, သးဝံၣ်တစဲးဘၣ်, စးလၢယွၤအဂီၢ်, စးလၢဆှၢက့ၤပှၤကလုၢ်တဖၣ်ဆူခရံာ်အအိၣ်, စးလၢယွၤအဂီၢ်, စးလၢမုၢ်ထီၣ်, မ်ပကပီထီၣ်တလီၤပံနီတဘျီ. ပသ့ၣ်ညါစ့ၢ်ကီး ပမ့ၢ်မတၤလဲၣ်, စးလၢမုၢ်ထီၣ်, ပကပီထီၣ်မတၤအအိၣ်လဲၣ်, ယွၤအဂီၢ်, ပကဆှၢမတၤလဲၣ်, ပှၤကလုာ်ဆူခရံာ်အအိၣ်. ယနီၢ်ကစၢ်အဂီၢ်တမ့ၢ်, အိ ယၤန့ၣ်ဖျါဂ့ၤမး တိၢ်တၢ်ဂ့ၤ, ယတတဲဒ်အံၤဘၣ်, ယတဲလၢ ပကဆှၢဆူယွၤအအိၣ်န့ၣ်လီၤ. အဝဲအဃိသတး တၢ်သးဝံၣ်န့ၣ် ပသးဝံၣ်ထဲတမ့ၢ်ဘၣ်. တၢ်လၢတၢ်သးဝံၣ်အဖျၢၣ်သ့ၣ်တဖၣ်န့ၣ် ကြၢးဟဲလၢထီၣ်ပှဲၤထီၣ်လၢဖဲလဲၣ်, ပတၢ်အိၣ်မူပူၤ, right? လံာ်စီဆှံန့ၣ် လံာ်တမ့ၢ်ဘၣ်, တၢ်သးသမူလီၤ. ကြၢးဟဲကဲထီၣ်တၢ်ဖံးတၢ်ညၣ်လၢ ပတၢ်အိၣ်မူပူၤန့ၣ်လီၤ. Christmas န့ၣ် စးတဖျၢၣ်, right? စးတဖျၢၣ်န့ၣ် ကပီထီၣ်မတၤအဂီၢ်လဲၣ်, ခရံာ်အဂီၢ်, အဝဲနဲၣ်လိကျဲ, ဆှၢပှၤကူၣ်သ့သၢဂၤဆူမတၤအအိၣ်လဲၣ်, ခရံာ်အအိၣ်. အဝဲန့ၣ် စးလၢမုၢ်ထီၣ်လီၤတမ့ၢ်, from the start, from the east, ဒ်န့ၣ်အသိးလီၤ ပမ့ၢ်ပှၤကညီလီၤ. စးလၢမုၢ်ထီၣ် မ်ပကဆှၢပှၤခဲလၢာ်ဆူခရံာ်အအိၣ်န့ၣ်တက့ၢ်. အန့ၣ်ခံခါတခါ, အကတၢၢ်တခါန့ၣ် where and when, ဖဲအခါလဲၣ်, ဖဲအလီၢ်လဲၣ်. ကစၢ်ယ့ၣ်ၡူးခရံာ်တဲ နၤန့ၣ်မ့ၢ်ဝဲဒၣ်ဟီၣ်ခိၣ်တၢ်ကပီၤ, တၢ်မနုၤတၢ်ကပီၤလဲၣ်, ဟီၣ်ခိၣ်, right? မူခိၣ်ဘီမုၢ်ဒူမး ပလဲၤယွၤတၢ်ဖံးတၢ်မၤတသ့လၢၤဘၣ်, မ့ၢ်ဧါ, အခဲအံၤန့ၣ် အဂ့ၤကတၢၢ်လီၤ, right? Right now. ပကဖးသကိးဘၣ်နီၤ, okay, ပကဘၣ် သုတၢ်ကပီၤန့ၣ် ဒီးလၢပှၤကညီအမဲာ်ညါ ဒ်သိးအကထံၣ်ဘၣ် ဝံသးစူၤ, အဝဲ က့ၤတၢ်တူၢ်ဘၣ်နီၤ, တၢ်ကပီၤန့ၣ် ကစၢ်ယ့ၣ်ၡူးခရံာ်တဲဝဲဒၣ် အဝဲန့ၣ် လၢခံတဆၢဘၣ်နီၤ, အဝဲတဲဝဲဒၣ် မၢ်ကူး 4:21 န့ၣ် ပကဖးသကိးဘၣ်, ဒီးစံးဘၣ် အဝဲသ့ၣ်တဖၣ်, ပှၤလဲၤဆူ တၢ်ကပီၤလၢ မ့တမ့ၢ်ဘၣ် လဲၤလီၤမ့ၢ် မ့ၢ်ဒ်သိးတၢ်ကပာ်ထီၣ်အီၤလၢမ့ၢ်ဒုး အဝဲန့ၣ် ဘၣ်ဃးလၢလံာ်မးသဲလီၤ, ဒ်သိးသိးလီၤ. ကစၢ်ယ့ၣ်ၡူးခရံာ်တဲသးက့ၤန့ၣ်, တၢ်လၢမ့ၣ်အူဒၢန့ၣ် နပာ်လၢနးတဖျၢၣ်အဖီလာ်, no, နပာ်လၢလီၤမံအဖီလာ်, no, တၢ်ခံခါအဂ့ၢ်ဘၣ်ဒီး ယတၢ်ဟ့ၣ်တၢ်ဂံၢ်တၢ်ဘါ နးတဖျၢၣ်န့ၣ် ကစၢ်ယ့ၣ်ၡူးခရံာ်ဟ့ၣ်ဒိးလဲၣ် လီၤဂာ်ဒ်သိးတၢ်ဖံးတၢ်မၤ, ကီၢ်ပယီၤဒီးမး အဆၢကတီၢ်အိၣ်လၢပလဲၤထီၣ် church ဒံး, ခဲအံၤကီၢ် ပဟဲတုၤကီၢ်အမဲရကၤမး အဆၢကတီၢ်တအိၣ်လၢၤတမ့ၢ် တၢ်အိၣ်ဖှိၣ်သရၣ်စၢ် ဃီသရၣ် မံးနံး 20 လံ စ့ၢ် ပှၤသးဖျိးလံနီၤ တဟဲထီၣ် church လၢၤဘၣ်, ကီၢ်အမဲရကၤမးလီၤနီၤ, ကီၢ်ပယီၤန့ၣ် ဟးအါယၤပာ်ယၤမးဒံး, ပလိၣ်ဘၣ်လိာ်သး, right? ကီၢ်အမဲရကၤစၢ် တၢ်လ့ပစီအိၣ်, right? နးတဖျၢၣ်န့ၣ် အခီပညီန့ၣ် တၢ်ဖံးတၢ်မၤ, ကီၢ်အမဲရကၤန့ၣ် ပလိၣ်မၤ overtime တၢ်ဖံးတၢ်မၤခံခါ, right? ဘၣ်သးစၢ်သ့ၣ်တဖၣ်စၢ် ပ overtime လၢ iPhone မ့ၢ်ဂ့ၤ iPad မ့ၢ်ဂ့ၤ Facebook တမ့ၢ်, ပလိၣ်ဘၣ်လိာ်သး, right? ပှၤသးစၢ်တနီၤနီၤစၢ်ခဲအံၤန့ၣ် တၢ်ဘှဲဒ်သိးမၤတၢ်လံ, you work too much, right, in US, so be careful, right? Yellow light mean what? Slow down, take your time. ဟံးန့ၢ်ဆၢကတီၢ်လၢယွၤအကလုၢ်ကထါ, ဟံးန့ၢ်ဆၢကတီၢ်လၢဘူၣ်ထီၣ်ဘါထီၣ်ကစၢ်ယွၤ, နီၢ်သးတခီအဂီၢ်န့ၣ်လီၤ. Right? အဝဲကယတၢ်ဂံၢ်ဘါန့ၣ်, ယွၤတၢ်ဖံးတၢ်မၤန့ၣ် တမ့ၢ်ထဲလၢတၢ်အိၣ်ဖှိၣ်သရၣ်ဘၣ်, ပှၤမၤတၢ်သးခုကစီၣ်ဘၣ်, ပှၤခရံာ်ဖိသ့ၣ်တဖၣ်, right? You are the light. ဘၣ်ဃးလၢပှၤခရံာ်ဖိခဲလၢာ်လီၤ. ပှၤခရံာ်ဖိခဲလၢာ်န့ၣ်လီၤ. အဝဲအဃိသတး တၢ်မၤအိၣ်ဂၤက့လီၤ. အခဲအံၤန့ၣ် ယတဲလၢ ဟ့ၣ် 1 နၣ်ရံၣ် 100 ယကဟ့ၣ်ဆိ မတၤသးမၤတၢ်မၤလဲၣ်. If I were to give you $100 an hour, how many people want that job? Oh, me? Only some people? Come on, you guys know that. Right? နကမၤတဘျီဃီလီၤ. And it's an easy job. Would you do it? Yeah. You would take it right away, right? Without question. Guess what? The job of shining the light of Jesus is the best job. တၢ်ကဘီလၢနကပီထီၣ်ကစၢ်ယ့ၣ်ၡူးခရံာ်န့ၣ် တၢ်မၤလၢအဂ့ၤကတၢၢ်လီၤ. Right? တၢ်မနုၤအဃိသတးလဲၣ်, ပှၤကညီတဂၤတဂၤ အသးန့ၣ် အလုၢ်အပှ့ၤဒိၣ်ဆံးအါလဲၣ်, ဟီၣ်ခိၣ်ဒီတဘ့ၣ်တၢ်ဝံတန့ၢ်ဘၣ်. Right? အဝဲအဃိသတး ပှၤကဘီထီၣ် တၢ်မၤန့ၣ်ညီညီဖိလီၤ. နကဘီထီၣ်လဲၣ်, the good news တၢ်သးခုကစီၣ်န့ၣ် တၢ်လၢတၢ်ကဘီန့ၣ် တမ့ၢ်ထဲဒၣ်လၢတၢ်အိၣ်ဖှိၣ်ဘၣ်. နကဘီလၢနတၢ်မၤစၢ်သ့, နကဘီလၢနကၠိစၢ်သ့, နကဘီလၢနဟံၣ်စၢ်သ့, မ့ၢ်ဧါ. တၢ်လီၢ်, if you go to church, if you go to park, anywhere, you can shine the light of Jesus. Everywhere, anytime. Right? နမၤသ့ခဲလၢာ်လီၤ. မ့ၢ်ဧါ. It's so easy and it's everywhere. You can do it. အဝဲအဃိသတး နၤန့ၣ်တမ့ၢ်ပှၤခရံာ်ဖိလၢ အိၣ်ဘှံးနံၤတသီဘၣ်. Right? တမ့ၢ်ထဲဒၣ်လၢ church ဘၣ်. You are a Christian, not just only on Sunday and only at church. You are a Christian. You are the light from Monday to Sunday, every day, every time, everywhere. Right? ဝဲန့ၣ်ယသးဂ့ၤတပှၤ. တၢ်မနုၤအဃိသတးလဲၣ်, နၤတဖျၢၣ်န့ၣ်, right? It wants to hide your light. နၤတဖျၢၣ်န့ၣ် တၢ်မၤဆံးတၢ်ကပီၤ, ပတကြၢးဟ့ၣ်တၢ်ခွဲးတၢ်ယာ်ဘၣ်. ပတၢ်, it's so busy. But ဟံးန့ၢ်ဆၢကတီၢ်လၢပကမၤလၤကပီၤကစၢ်ယွၤ ပလူၤပလၢ်. ခံခါတခါန့ၣ် တၢ်မနုၤလဲၣ်, လီၢ်မံ, လီၢ်မံန့ၣ် အိၣ်ဒီးအဒိလၢ တၢ်မနုၤလဲၣ်. When you see bed, what do you see? Sleeping, right? You're lazy, you don't want to get up, you don't want to do anything, right? မ့ၢ်ဧါ. So it symbolizes laziness. Many times Christian ယသ့ဘၣ်ဝဲယတၢ်အိၣ်ဖှိၣ်ဖိစၢ်, ဟါ ယတထံၣ်နၤဖးယံာ်လံ စ့ၢ် အဝဲသ့ၣ်တဲတၢ်မနုၤလဲၣ်သ့ၣ်ညါ, ယကၢၢ်လၢ ယတဟဲကၠီၣ် church ကိၣ်, ယကၢၢ်လၢ ကၢၢ် ဒုက္ခ, နမၤတၢ်မၤကၠီဒီး နမၤ overtime သ့, ယစၢ်ယမၤလၢမနၤကီၢ်, right? And then when you go to school, how many days do you go to school? At least 5 days a week, right? And you have to wake up early. Do you say, "I'm lazy"? No. But when you have to go to church or read the Bible or pray, what do you say? "Oh, I feel like sleeping. Oh, I feel lazy." မ့ၢ်ဧါ. အဝဲန့ၣ်မုၣ်ကီၤလံၢ်တၢ်မၤလီၤ. ပကြၢးပၢၢ်လီၤသး, you know? အဝဲအဃိသတး ယသးဂ့ၤဘၣ် disciple, right? ယွၤအပျဲၢ်အဘီၣ်သ့ၣ်တဖၣ်န့ၣ်, လီၤဂာ်ဒ်သိး သုးဖိ, လီၤဂာ်ဒ်သိး athletes ပှၤ နိတၢ်သ့ၣ်တဖၣ်, farmer ပှၤသူၣ်တၢ်သ့ၣ်တဖၣ်န့ၣ်လီၤ. အခီပညီန့ၣ်တၢ်မနုၤလဲၣ်, we don't try. Do you think they can try by playing piano? No, they train, right? Athletes. How many play soccer here? How many play volleyball? How many do sports? Do you train or do you try? Come on, it's easy. You train. They don't say try, oh, try your best. By trying, you will go nowhere. You train yourself, right? You train yourself to be get out of bed. Right? နကြၢးအိၣ်ကတဲာ်ကတီၤ တမ့ၢ်လၢ ယကဂုာ်ကျဲးစၢးလဲၤ church တတဲတဂ့ၤ, ယကြၢးကတဲာ်ကတီၤလၢယကလဲၤ church. အဝဲသ့ၣ် young people, tonight, when you go home, go sleep early, okay? မ့တမ့ၢ်န့ၣ် နကပဲာ်ပာ်ဝဲလၢ ခဲမုၢ်ဆ့ၣ် နဟဲတုၤစ့ၢ် နကမံဘၣ်သး. You're gonna be like a lazy person, right? အဝဲသ့ၣ်ကတဲာ်ကတီၤ train, don't try, right? ကတဲာ်ကတီၤသး, no? Because နမ့ၢ်ပှၤခရံာ်ဖိအဃိ, right? You don't try, right? အဝဲသ့ၣ်ကတဲာ်ကတီၤသး မ့တမ့ၢ်န့ၣ် ခဲမုၢ်ဆ့ၣ်နီၤ သရၣ်သိၣ်လိကါလၢ နကမံက့ၤမံလံ, right? ပၢၢ်လီၤသး ပကြၢးကတဲာ်ကတီၤသး, right? Train, right? Exercise, ready yourself, right? မ့တမ့ၢ်န့ၣ် မုၣ်ကီၤလံၢ်ကမၤနၢၤနၤလီၤ. ကစၢ်န့ၣ် သးဂံၢ်ဘါန့ၣ် ပှၤလၢအိၣ်ဒီးပှၤကူၣ်သ့သ့ၣ်တဖၣ်န့ၣ် ပတပာ်မ့ၣ်အူဒၢလၢ နၢ်တဖျၢၣ်အဖီလာ်ဘၣ်, ပတပာ်လၢလီၢ်မံဖီလာ်, တၢ်သးဝံၣ်ဒိၣ်မ့ၢ် This little light of mine, right? I'm gonna let it shine, right? Hide it under the basket. No, right? I'm gonna let, that's a, ဖိသၣ်တၢ်သးဝံၣ်လီၤ. နတပာ်, နတပ့းရၢဘၣ်, နတပာ်ခူသူၣ်ဘၣ်. ဒ်သိးကစၢ်ယ့ၣ်ၡူးခရံာ်တဲဝဲဒၣ်မနုၤလဲၣ်, ဝ့ၢ်လၢပအိၣ်လၢကစၢၢ်, right? အခီပညီန့ၣ် ပှၤခဲလၢာ်ကထံၣ်အဂီၢ် နကြၢးကပီၤထီၣ်, ပသးဝံၣ်လံတမ့ၢ်, we just sing it, ကပီၤထီၣ်, ကပီၤထီၣ်, ပတကြၢးပာ်လၢနၢ်အဖီလာ်ဘၣ်, right? ပတကြၢးမၤသံလၢပတၢ်ဖံးတၢ်မၤအဃိဘၣ်, ပတကြၢးမၤသံလၢပကၢၢ်အဃိဘၣ်. ခဲအံၤန့ၣ် ပှၤလၢမံတၢ်န့ၣ်, right? နလဲၤအီၣ်ဒီးမ့ၣ်အူစိၤ ဟဲကဲထီၣ်တၢ်မနုၤလဲၣ်, အဝဲဖုးဘၣ်သးပၢၢ်လီၤလံ တမ့ၢ်. ဒ်သိးခဲအံၤန့ၣ် တၢ်ကိၢ်ခါအခါစိၤ မုၢ်ဟဲထီၣ်စိတမ့ၢ်, ပမံန့ၢ်လံဧါ, ပမံန့ၢ်လံဧါ. တန့ၢ်လၢၤဘၣ် တၢ်ကပီၤလံစ့ၢ်ကီး, ဒ်န့ၣ်သိးလီၤ နၤန့ၣ်တၢ်ကပီၤလံ ကြၢးမၢပၢၢ်လီၤ ပှၤသ့ၣ်တဖၣ်လၢမံတၢ်, ဟ့ၣ် ပၢၢ်လီၤသး, ပၢၢ်လီၤ, ပၢၢ်လီၤ, န ကြၢးမၤတၢ်, နကြၢးကပီၤထီၣ်မတၤအဂီၢ်လဲၣ်, ယွၤအဂီၢ်န့ၣ်လီၤ. တနံၤအဂီၢ်တနံၤအဂီၢ်န့ၣ် မုၢ်ဟဲထီၣ်ဧါ, မုၢ်ဟဲထီၣ်, မုၢ်လၢတဟဲထီၣ်နံၤတအိၣ်ဘၣ်. မုၢ်တအိၣ်စ့ၢ်ပကသံလီၤ တမ့ၢ်. မုၢ်န့ၣ်မ့ၢ်ဝဲဒၣ်ယွၤအတၢ်ဟ့ၣ်လီၤ. Right? ကစၢ်ယ့ၣ်ၡူးခရံာ်န့ၣ် ကပီၤထီၣ်ဒံးပှၤအဂီၢ်ထီဘိလီၤ. Right? These electric, are they free? We have to pay bills. Can you imagine if God were to charge you for the sun? You think we can pay? So expensive, right? And oxygen during COVID. So much money for what? Oxygen, right? And God gave us free oxygen every day. Every day, every second. မ့ၢ်ဧါ. ဘၣ်ဆၣ်သနာ်က့ ပတၢ်ပ့ၤနီၣ်ကစၢ်ယွၤညီ, ဒ်သိးမုၢ်န့ၣ်တနံၤအဂီၢ်တနံၤအဂီၢ် ဆၢထၢၣ်ဒ်ပဂီၢ်အသိး, ယွၤအဂီၢ်စ့ၢ် ပကြၢးဆၢထၢၣ် ဒီးပကြၢးကပီၤထီၣ်လၢ ယွၤအဂီၢ်ကိးမုၢ်နံၤကိးမုၢ်နၤန့ၣ်လီၤ. တၢ်ဂ့ၢ်ဒံးဘၣ်, တၢ်လၢကစၢ်ယ့ၣ်ၡူးခရံာ်တဲဝဲဒၣ်, နမ့ၢ်ဟီၣ်ခိၣ်တၢ်ကပီၤ, မ်ပကထူနုာ်လၢပသးပူၤ, လဲၤနုာ်လၢပသးကံၢ်ပူၤ, လၢပမ့ၢ်တၢ်ကပီၤအနီၢ်နီၢ်, မ်ပကကပီၤထီၣ်ကစၢ်ယ့ၣ်ၡူးခရံာ် လၢပတၢ်အိၣ်မူ တုၤဟီၣ်ခိၣ်ဒီဘ့ၣ်န့ၣ်တက့ၢ်. မ်ယွၤဆိၣ်ဂ့ၤကိးဂၤဒဲး တၢ်ဘျုးဒိၣ်မးလီၤ.